Hello. ဒီးတဂီၤညါမၤက့ၤတၢ်လီၤ. ဒီးမၤလီၤကၢ်အံၤလီၤဒီး နဖိအဘ့ၣ်သၣ်လၢာ်ခီမ့ၢ် နဂံၢ်ဘါလၢနတ့တၢ်ဂီၤ လီၤစှၤဃီ နတၢ်သီၣ်ဆံးရၣ်လီၤ. ဒီးဖိဘ့ၣ်အီခါလီၤဒၣ် နကလီၤဖဲကဒၣ်မူဟဲကလီၤတၢ်ဒ်မ့ၢ်လီၤသိးကစဲးကျါန့ၣ် တနံၤဟါ တကတၢ်ကျိ တကၠိတၢ်တဂီၤညါန့ၣ် မ့ၢ်နမ့ၢ်ချုး တကစၢ်ဝဲနတၢ် ကဲနမွဲမ့ၢ်နချုးကီၢ်ယၤ ဒီးချုးလီၤ. ဒီးပှၤတဘျီညါပတဲကတၢ်လၢခဲဒၣ် ပှၤတ subscribe ဘၣ် ဘၣ်ဆၢဆၢဝါဒီးပှၤကလုာ်ဖိလၢသုးခိၣ်ဆူၣ်ချ့နီၤ ဒီးဆံးဂ့ၤဘၣ်လီၤဝဲသးက့ နဝဲတမ့ၢ်ဂ့ၤလၢပမၤ YouTube ဂ့ၤလၢမၤအီၤ YouTube လၢကနံၤအါနံၤဂီၢ်မ့ၢ်န့ၣ်လီၤတလါန့ၣ် အံသၣ်တဘိၣ်ဆူၣ်တဘိၣ်ဘၣ်လီၤ ဒီးပအ့ၣ်လိာ်တိၢ်နၢ်သး ဒ်သိးပှၤမၤအီၤဝဲ ပမၤသ့အဝဲ ပမၤလီၤတၢ်လီၤနီၤဖဲဘုနီၤ ဒီးမ့ၢ်ဂီၤလီၤ နံၤခါဒ်မ့ၢ်ဂီၤလီၤ မ့ၢ်ဂီၤလီၤ. အဃိသတး ယဆိကမိၣ်ဒီး ယသးကၢ်သးနာ်ခဲန့ၣ် ပှၤတဲလၢလူၤသီခီၣ်န့ၣ် ပှၤတဲမ့ၢ်အီၤလၢပှၤတၢ်ဝဲကဒီးလံတဒူၣ်လံတဲ မ့ၢ်နနၢ်ဟူတဝီတခါန့ၣ် ဒီးယနၢ်ဟူဒုး ယနၢ်ဟူမ့ၢ်နၢ တၢ်တခါန့ၣ်ဒီးမ့ၢ် တၢ်လီၤတံၢ်လီၤဆဲးအိၣ်ဆံးအါတအိၣ်ဆံးအါခီဒုးဒီး အဝဲ ပတသ့ၣ်ညါဘၣ်ဒ်တၢ်လီၤတံၢ်လီၤဆဲး ခဲလၢာ်ခဲဆ့ဘၣ်မ့ၢ် နၢ်ဟူဒုးနၢ်ဟူဒီးပှၤတဲဝဲ အိၣ်လံမ့ၢ်တနီၤ ဒီးမ့ၢ်ကွၢ်လၢဒ်သိးမုၢ်တြီၤညူ ကွဲးလီၤဝဲခီဒုးဒီး အဝဲန့ၣ်ဒီး ပာ်ဖျါထီၣ်လံမ့ၢ်ဝဲ တဖှံတဝးလံန့ၣ် မ့ၢ် သိးသးကစၢ်သးနၤ အဝဲ ပကတဲယၤ ပှၤကိးလၢတၢ်လီၤကၠိန့ၣ် အဝဲအိၣ်ဝဲဒၣ်လၢ ပကတဲယၤ တၢ်သုးက့ယဲၢ်န့ၣ် အကီၢ်ဆၣ်ဝဲဒၣ် သၢဘ့ၣ်ဧါနီၤ. အဃိသတးန့ၣ် တၢ်လီၤကၠိန့ၣ် အိၣ်ဝဲဒၣ်လၢကီၢ်ဆၣ်ဖဲလဲၣ်တဘ့ၣ်အပူၤလဲၣ် ဒီးတၢ်လီၤကၠိန့ၣ် မ့ၢ်အအိၣ်လၢတၢ်လီၢ်ဖဲလဲၣ်ဒီး အဝဲန့ၣ် ပကတဲအိၣ် ပယီၤအသုးကလၢၤတဖျၢၣ်န့ၣ် အအိၣ်ဖဲန့ၣ်န့ၣ် နကနၣ်သးဒ်သိးလၢတဝီလၢအဘူးကံၢ်ဘူးကိၢ်ဘူးလိာ်သးဒီး မၤတဘံၣ်တဘုၣ်ဒီး တၢ်လီၢ်တတီၤန့ၣ်န့ၣ် အဝဲ ပအဲၣ်ဒိးလၢ နကတဲပၠးအီၤလၢပှၤညီလၢအဟဲကီးလၢတၢ်လီၢ်အဂၤသ့ၣ်တဖၣ် ဝဲမ့ၢ်လၢ ပှၤလၢအအိၣ်သုးက့ယဲၢ်ပၤဒီး အက့ၢ်ဝဲကထံၣ်ဘၣ်ဝဲ ကလဲၤတုၤဘၣ်ဝဲဒီး ကကွၢ်ကၠိဘၣ်ဝဲဒီး ကဒူတဝီလၢအိၣ်ဘူးဘျီ ကညါလီၤတံၢ်လီၤဆဲးလီၤနာ်က့န့ၣ် အဝဲဒီးတၢ်လီၢ်တတီၤန့ၣ်ဒီး ပယီၤန့ၣ်ဟဲအိၣ် မ့ၢ်ဖးယံာ်လံ မ့တမ့ၢ်ဟဲန့ၣ်ဒီး ဟဲအိၣ်မီၢ်လီၤဒီး အပှၤဂံၢ်မူဂံၢ်ဘါဖိကနွံၣ် ဆိကမိၣ်သး မ့ၢ်ကအိၣ်ထံအါလၢပှၤလဲၤထီၣ်ဘျီဝဲတဲတၢ် စံၣ်ဖးထီလီၤဒီးတၢ်ခါန့ၣ် နဆိကမိၣ် မ့ၢ်ပယီၤန့ၣ် မ့ၢ်မ့ၢ်အီၤလဲၤမ့ၢ်အပှၤကျါမ့ၢ်အသးသးဟီၣ်တအိၣ်ဘၣ်ဟီ မ့ၢ်ဒီးအဃိသတး ခဲန့ၣ်န့ၣ် ပဟ့ၣ်လီၤတၢ်ဆၢကတီၢ်လၢနစုလၢနကတဲပၠးပှၤတၢ်လီၢ်တၢ်ကျဲမ့ၢ်နီၤ ဘျီဒီးအဝဲန့ၣ်န့ၣ် ပယီၤန့ၣ်န့ၣ် ကျဲးစံၣ်ဂီၤဖျီၣ်လဲၣ် မ့ၢ်အသုးကလၢၤလၢအဘူးအတံၢ်ဖဲန့ၣ်ကမ့ၢ်အိၣ်ဒံးကီၢ်က့ဧါ အဝဲပဟ့ၣ်လီၤတၢ်ဆၢကတီၢ်လၢ နကတဲဘၣ်ပၠးအီၤမး ဒီးဒ်ယသ့ၣ်ညါအသိးဒီး မ့ၢ်တလၢတပှဲၤမ့ၢ်တဘၣ်လီၢ်ဘၣ်စးနာ်က့ ခဲလၢာ်ခဲဆ့ဒီး ဒ်ယသ့ၣ်ညါတ့ၢ်အသိးလၢ ယညါခီယလဲၤဃ့ၢ်ဘၣ်ဟးဘၣ် ဖဲန့ၣ်အခါဒုးဒီး တၢ်လီၤကၠိ ဒုးအဒီခိၣ်ဒုးယတလဲၤဘၣ်ဘၣ် လၢဒုၣ်ဒါတဟဲအိၣ်ဒံးအခါနာ်က့က့ မ့ၢ်လၢအကပိာ်ကပၤကွၢ်ကၠိကွၢ်ကၠိဒုးယလဲၤဘၣ် တၢ်ဆၣ်လီၤကၠိန့ၣ်ဒုး အဝဲမ့မ့ၢ်လၢ အဝဲအိၣ်ဒၣ်လၢ ခ့ပူၤကရိၣ်လီၤ. ခ့ပူၤကရိၣ်လီၤ. အဃိန့ၣ်ဒီး သဝီလၢအဘူးအတံၢ်ဖဲန့ၣ်ဒုးဒီး အိၣ်ဝဲသ့ၣ်သူခံတမ့ၢ်ခံ ဒီးခ့ပူၤပကတဲတ့ၢ်မးလၢဒ်သိးစံၣ်ဒ့ဘီလ့ဒၢန့ၣ် ပမ့ၢ်တဲလၢ အဘူးန့ၣ် အဘူးန့ၣ်သ့လီၤ. တၢ်တခါန့ၣ်န့ၣ် အတကမၣ်ဘၣ်. အဃိန့ၣ်ဒီး သဝီစ့ပြ့စ့ပြ့လၢအဂၤဒုးဒီးကအိၣ်ဝဲန့ၣ် ဒ်သိးလၢပှၤကိးလၢဘျၢၣ်ဘီအမနုၤအကျါန့ၣ်ဒုးဒီး ပမ့ၢ်တဲလၢအဘူးန့ၣ်ဒုး အဘူးသဝီဒီဒူၣ်ဒီထၢလီၤမး, မ့ၢ်လၢဖျိခံဂၤတၢ်မနုၤဧါ, န့ၣ် ပမ့ၢ်တဲလၢအဘူးန့ၣ်သ့လီၤ. အဝဲန့ၣ်န့ၣ်မ့ၢ် အဝဲခ့ပူၤအကရိၣ်လီၤ. ခ့ပူၤအကရိၣ်ဆိန့ၣ် မ့မ့ၢ်လၢ အဝဲသုး မ့မ့ၢ်လၢ အဝဲကီၢ်ဆၣ်ဒုး တၢ်ဝဲန့ၣ်ဒုး ဆိကမိၣ်လူၤသီကီၢ်ဆၣ် ဒ်လီၤခဲလၢာ်လီၤ. မ်မ့ၢ်ကရိၣ်ဟီဒုးကဲဝဲ ခ့ပူၤအကရိၣ်မး, ခ့ပူၤအကရိၣ်ဖဲန့ၣ်ဘီဒုးဒီး ဒီးသုးအကလၢၤန့ၣ်ဟဲအိၣ်ဒုး န့ၣ်အနံၣ် 10 အဘျဲၣ်, အ 10 အဘျဲၣ်လံ. အဃိန့ၣ်ဒီး ဆိကမိၣ် ဒီးအတၢ်လီၢ်တၢ်ကျဲ အသုးဖိသံၣ်ဖိဒုး ယဆိကမိၣ်ဒုး အဝဲဒုးကမ့ၢ် ဒ်ပနၢ်ဟူဘၣ်အသိးန့ၣ် အသုးအနီၣ်ဂံၢ်ဒုဒီး အစှၤကတၢၢ်ဒု 50 အဘျဲၣ်, ဒီးလီၤတံၢ်ထဲလဲၣ်တလီၤတံၢ်ထဲလဲၣ်အီၤဒီး ပတဲတသ့ဘၣ်. လၢဘၣ်မနုၤအဃိလၢအဝဲန့ၣ် ဟဲအိၣ်သူၣ်လီၤဆီလီၤသးဒီး မၤတံာ်တာ်ဝဲ ဘၣ်တံာ်တာ်ထံဖိကီၢ်ဖိကမျၢၢ်မၤပျံၤမၤဖုး, တံာ်တာ်ထံဖိကီၢ်ဖိ တၢ်ဖံးအီၣ်မၤအီၣ်တၢ်ခွဲးတၢ်ယာ်န့ၣ် ကဲထီၣ်တၢ်ဘၣ်တံာ်တာ်ခဲလၢာ်ခဲဆ့လီၤ. ဒီးတမ့ၢ်လၢအဟဲအိၣ်ယိယိတီတီက့ၤဘၣ် ဟဲအိၣ်ဒီးမၤအၢမၤသီတၢ် ဒီးနလဲၤဖံးအီၣ်မၤအီၣ်တဘူၣ်လၢၤဘၣ်အဃိန့ၣ်ဒီး အဝဲကဲတၢ်ကီတၢ်ခဲ မၤအၢမၤသီတၢ်လီၤ. အဃိန့ၣ်ဒီး အဝဲပပှၤကလုာ်ပှၤကညီသုးမုၢ်ဒိၣ်သ့ၣ်တဖၣ်န့ၣ်ဒီး ပာ်ဖှိၣ်ထီၣ်သးန့ၣ်ဒီး လဲၤမၤန့ၢ်က့ၤဝဲ, လဲၤမၤန့ၢ်က့ၤဝဲခီဒုဒီး လၢထံဖိကီၢ်ဖိကမျၢၢ် အတၢ်အိၣ်တၢ်ဆိးဒီးတၢ်ခွဲးတၢ်ယာ်ဒုဒီး ပကတဲတ့ၢ်မး ဒီးကဂ့ၤထီၣ်ဝဲ ကအါထီၣ်ဝဲ ကအါထီၣ်ဝဲတကဲး. ဒီးနတဲလၢနတၢ်သံကွၢ်လၢသုးန့ၣ် ပယီၤသုးန့ၣ်မ့ၢ် အအိၣ်ဒီးတၢ်ပျံၤတၢ်ဖုး အမ့ၢ်အတၢ်ချံတၢ်သၣ်တနၢဘၣ် တခါန့ၣ်ခီဒုဒီး ယဆိကမိၣ်တၢ်လီၢ်တဘျုးတီၤတ့ၢ်လံလၢပပှၤကလုာ်ပှၤကညီသုးမုၢ်ဒိၣ် ထီၣ်န့ၢ်မၤန့ၢ်က့ၤဝဲသ့ၣ်တဖၣ်န့ၣ် ဒီးတဘျီတဘျီန့ၣ်ဒီး ဒ်နတဲတ့ၢ်လီၤ. တၢ်ပှၤအီၣ်ဟုၣ်တၢ်တဂၤဒီးပှၤ မ့ၢ်ပှၤ ပကတဲတ့ၢ်မးလၢပှၤကစၢ်တဂၤနီၤ, ပှၤကစၢ်တဂၤဒီး ပှၤကလဲၤအီၣ်ဟုၣ်တၢ်တဂၤန့ၣ် ပှၤကစၢ်တဂၤဒုဒီး နအိၣ်မံခ့ နအိၣ်န့ၣ် နတၢ်လၢနသးလီလၢအဘၣ်ထွဲဒီးနၤဒု နကသးလီဒ်သိးပှၤသုတဟဲအီၣ်ဟုၣ်ဟဲအီၣ်ဘျးန့ၣ်ဒီး နကဘၣ်အံးထွဲကွၢ်ထွဲပာ်သူၣ်ပာ်သးလီၤ. အဃိန့ၣ်ဒီး အဝဲအိၣ်တၢ်လီၢ်တၢ်ကျဲဒ်န့ၣ်သ့ၣ်တဖၣ်လၢဆၣ်လီၤကၠိန့ၣ်ဒီး အိၣ်ဒီးတၢ်ပလီၢ်သူၣ်ပလီၢ်သးလီၤ. တၢ်လၢတၢ်လီၢ်တၢ်ကျဲလၢအဂၤ တၢ်ကၠိတၢ်ဒီလၢပှၤသုးမုၢ်ဒိၣ်မၤန့ၢ်က့ၤဝဲ ကီၢ်သူလ့ၤသုးမၤန့ၢ်က့ၤဝဲန့ၣ်ဒီး တဘျုးဒုတဘျုးတီၤ ဘၣ်ဒီးတၢ်လီၢ်ဖဲလဲၣ်တတီၤလၢပယီၤသုးကလဲၤအိၣ်သူၣ်လီၤဆီလီၤသးန့ၣ် ကဘၣ်အိၣ်ဒီးတၢ်ပလီၢ်ပဒီလီၤ. နာ်က့ဒီးတၢ်အါဘျီအါခီၣ်တၢ်နံၤအါနၤအါဘျီန့ၣ် အိၣ်ဒီးလီၤဘှံးလီၤတီၤလီၤ. အဃိန့ၣ်ဒီး အဝဲန့ၣ်ဒုဒီး ဒ်နတဲန့ၣ် အခီပညီ ပှၤကလဲၤအီၣ်ဟုၣ်တၢ်တဂၤဒုဒီး အဝဲအတၢ်ပလီၢ်တၢ်ပာ်သူၣ်ပာ်သး အတၢ်ကွၢ်ဟုၣ်ကွၢ်စူၣ်ဒုဒီး အဝဲဒုဒီးကဂ့ၤန့ၢ်ဝဲ ပှၤကစၢ်တဂၤန့ၣ် အန့ၣ်ဒီးပတဲသ့လီၤ တၢ်တခါန့ၣ်န့ၣ် ဒီးအဝဲဘၣ်မနုၤဃိလၢနတဲလၢအခီပညီ ပှၤကလုာ်ပှၤကညီဖိ ကီၢ်သူလ့ၤသုးလဲၤမၤန့ၢ်က့ၤဝဲန့ၣ် အိၣ်ဒီးတၢ်ပျံၤတၢ်ဖုးအကျိချံဝၣ်သးတနၢဘၣ်. တၢ်ခါဒုအနၢမ့ၢ်ဂ့ၤ တနၢမ့ၢ်ဂ့ၤလီၤနီၤ. တၢ်တခါန့ၣ်ဒု တၢ်ဖုထုတၢ်မိၢ်ကၠိတၢ်မိၢ်ထါဒုတၢ်ပှၤလဲၤတၢ်တမ့ၢ်ကီးလၢပှၤလဲၤကၠိဒုအီၣ်ကီးနၤ ကိၣ်ဖိနီဖိမ့ၤဖိကသူဖိတကၢ်မုၢ်ကၢ်လိ ပှၤကလဲၤတူၢ်လိာ်နိးဆဲးကီးနၤဒီး ပှၤကကိးကီးနၤလၢ ကိၣ်ယံၤ အဘိယံၤ ဆရာ သူငယ်ချင်း ကၢ်ကၢ်တမ့ၢ်ဒီး တၢ်နအၢနသီဒီး နဟဲမၤတံာ်တာ် နဟဲမၤတၢထီၣ်တၢလီၤတၢ်လၢပှၤလီၢ်အိၣ်လီၢ်ဆိးပှၤထံလီၢ်ကီၢ်ပူၤဒုဒီး အဝဲဒုပှၤလဲၤဒုပှၤလဲၤဝဲဒီး မ့ၣ်အူဖးဆါန့ၣ် ပှၤတကူးလၢပှၤကဖီၣ်န့ၢ်မူဒံးနၤ ပှၤတကူးနၤလၢပှၤကမၤနၤကၢ်ယၤ ပှၤလဲၤဒုပှၤကလဲၤ ပှၤကလဲၤမၤသံနၤခဲလၢာ်ခဲဆ့လီၤ. အဝဲသ့ၣ်နာ်က့န့ၣ် မ့ၢ်ဟဲန့ၣ်ဒီး အဝဲန့ၣ် ကူးတၢ်လၢတၢ်သံလဲလဲလီၤနီၤ, တၢ်ကူးဂ့ၤကူးဝါဒုတအိၣ်ဘၣ်. အဃိန့ၣ်န့ၣ်ဒီး တၢ်ခါဒုတၢ်အကျိချံပှၤသးနၢဂ့ၤတနၢဂ့ၤလီၤနီၤ, အဝဲန့ၣ်ဒု နမံစူၣ်မံခ့ နမံဘၣ်နသးဒု တၢ်သီၣ်မိၢ်ကၠိမၤထါဘျီဒုမ့ၢ် မုၢ်ထီၣ်ဖဲလဲၣ် မုၢ်နုာ်ဖဲလဲၣ် ကလံၤထံးဖဲလဲၣ် ကလံၤကၠိဖဲလဲၣ်ဒု မိၢ်ကၠိမိၢ်ထါန့ၣ်ဒု နမၤတအိၣ်ထီၣ်ဘၣ်. ဒီးပမ့ၢ်ဘၣ်ကွၢ်က့ၤ သုးကလၢၤန့ၣ်ဒီး ဒ်ပနၢ်ဟူဘၣ်အသိးဒုဒီး မ့ၢ်တမ့ၢ်ဃီဒုဒီး တဲလီၤတံၢ်တသ့ဘၣ်နီၤ. အဝဲ တၢ်ဒုးအဝဲန့ၣ်န့ၣ် တံာ်တာ်တနၣ်ရံၣ် လၢအဘျဲၣ်ဃၣ်ဃၣ်ညါ မ့ၢ်ဘၣ်ကွၢ်န့ၣ်ဒု အဝဲန့ၣ်ဒု ခးဒံးဒၣ်ဃီဝဲဃၣ်ဃ့ဃီ မ်တန့ၢ်တသ့လၢၤဘၣ်အဃိန့ၣ်ဒီး အဝဲကဘၣ်ပလဲၤအသးဒီးကဘၣ်ဃ့ၢ်ပူၤဖျဲးလီၤ. အဃိန့ၣ်ဒီး အဝဲန့ၣ်ဒု ပတဲလၢဒ်သိးပပှၤကလုာ်သုးမုၢ်သံၣ်ဘိသုးမုၢ်ဒိၣ် ပာ်ဖှိၣ်မၤသကိးသ့ၣ်တဖၣ်န့ၣ်ဒုဒီး အဝဲလီၤပတြၢၤလီၤ ကဘၣ်တူၢ်သံတူၢ်ဆါတူၢ်ဟါမၢ်အသးဘၣ်ဒိဘၣ်ထံးနီၤ. အဃိန့ၣ်ဒီးကအိၣ်ဝဲလီၤ. အဃိန့ၣ်ဒီး အဝဲန့ၣ်ဒီး ပပာ်ကဖၢလၢပသးလၢပပှၤကလုာ်သုးမုၢ်သံၣ်ဘိ ပခိၣ်ပနၢ်အဃိန့ၣ်ဒီး သ့လီၤ. ဒီးယဆိကမိၣ်ပယီၤသုးလၢအစံၣ်ပူၤသ့ၣ်တဖၣ် ဒီးတနီၤဒုဒီးမ့ၢ်အဘၣ်ဒိဘၣ်ထံးကအိၣ်ဧါဒီး ပှၤတထံၣ်ဆွဲခံဒီးတဲတသ့ကီးဘၣ်န့ၣ် အဝဲဒုယဆိကမိၣ်ဒု ယတၢ်ဆိကမိၣ်မ့ၢ်တကမၣ်လီၤမး အဝဲကက့ၤ ပာ်ဖှိၣ်ထီၣ်က့ၤအသးဒီးကက့ၤအိၣ်လၢ အဝဲယဆိကမိၣ်ကက့ၤအိၣ်လၢဃီၤဒီခိၣ်န့ၣ်လီၤ. တၢ်တမ့ၢ်လၢအဘဲကၢန့ၣ် ပကတဲလၢယံၤဒိၣ်ဒိၣ်န့ၣ်ဒီး ပတဲသ့မး ဒီးတမ့ၢ်အဘူးဒိၣ်ဒိၣ်န့ၣ်ဒီး ပတဲသ့မး ခီဒုဒီးယဆိကမိၣ်ကက့ၤ အဝဲကက့ၤအိၣ် က့ၤလီၤဖံးန့ၣ်လီၤ. ဒီးယဆိကမိၣ်အက့ၤဒ်လဲၣ်ဒ်လဲၣ်လီၤ. မ့ၢ်အက့ၤအိၣ်ဖှိၣ်မ့ၢ်ဂ့ၤ, အက့ၤအိၣ်တံၢ်မ့ၢ်ဂ့ၤ, အဃိးဒီခိၣ်မ့ၢ်ဂ့ၤ, အဃိးဒီလၣ်မ့ၢ်ဂ့ၤ, အဃိးကပၤမ့ၢ်ဂ့ၤ, ယဆိကမိၣ်ဒ်ခဲအံၤဒ် အခံအိၣ်ဒ် ယကနၣ်တၢ်ကိၢ်သွးလီၤ. ဆ့ၣ်နီၤဝဲတတုၤလီၤလၢၤဘၣ် ယဆိကမိၣ် အတၢ်ကိၢ်ကွံကိၢ်ငဲၤ အသူၣ်ကဒံသးကဒါ, ပာ်လုၢ်ပာ်ကးမဲာ်ချံကပီၤဒီး ယုၢ်သးကစံၣ်လီၤလၢအဖျိဒီး ယဆိကမိၣ်ဒ်ဒ်န့ၣ်ဒုး ကဘၣ်အိၣ်ဒၣ်ခီ ဒီးတၢ်သံကွၢ်တခါအံၤန့ၣ် ဒီးမ့ၢ်ယတဲမ့ၢ်အလၢပှဲၤတလၢပှဲၤဒီး အမ့ၢ်အိၣ်လီၤတဲာ်ဒံးခီဒုဒီး နတဲမ့ၢ်သ့ဒီး နမ့ၢ်အဲၣ်ဒိးတဲအါထီၣ်ဒီး နတဲသ့လီၤနီၤ တၢ်တခါအံၤ တၢ်ဘျုး ဒီး ဆိနတဲဘၣ်ဂီၢ်လီၤမ့ၢ်တၢ် ဝဲပၢ်အိၣ်န့ၣ်က့လၢ ဖဲန့ၣ်န့ၣ်က့ ပဟးဘၣ် တတဟးဘၣ် ဒ်သိးနၤဘၣ်တၢ် ပဒိၣ်ထီၣ် လီၤကိးဝဲနံၣ် 10 ယၤမနုၤ ပဟဲလၢနဒိၣ်ဘၣ်လၢယကီၢ်လီၤ အဃိသတး ပတနၢ်ပၢၢ်ကဒါ နာ်က့နတဲဒ် ကနၣ်ဂိယီၤ နာ်က့န့ၣ် အဃိသတးန့ၣ် မ့မ့ၢ်လၢနၤဒီးပှၤန့ၣ် ပမ့ၢ်ဒၣ်ပှၤ သုးက့ယဲၢ်ဖိပှၤလူၤသီခိၣ်လီၤန့ၣ်နၤ, တမ့ၢ်လၢပဒိၣ်လၢအံသၣ်ဆၢတၢ်နထံအခီၣ်ထံး ပဒိၣ်လၢတဟံးခိၣ်ကျၢခိၣ် ပိာ်ဒုးပိာ်ဃၢၤအကျါကလီၤန့ၣ် အဃိသတးန့ၣ် ယအဲၣ်ဒိးလၢနကဟ့ၣ်ဂံၢ်ဘါဂီၢ်နသုးမုၢ်သံၣ်ဘိလၢအထီၣ်မၤန့ၢ်ဂီၢ်တၢ်လီၢ် တၢ်ကျဲကျါန့ၣ်ဒီး တနီၤနီၤန့ၣ်ဒီး ပနၢ်ဟူလၢတနီၤန့ၣ်ဒီး တၢ်သမူဒီးဘၣ်ဟးထီၣ်ဒုးအိၣ်က့ၤမး နာ်က့ဒီး အဝဲန့ၣ်ပအဲၣ်ဒိးလၢနကဟ့ၣ်ဂံၢ်ဘါဂီၢ်နသုးမုၢ်သံၣ်ဘိနဘၣ်ကးသ့ဂီၢ်အီၤ ဘၣ်မနုၤအဃိလဲၣ် ပမ့ၢ်ကွၢ်ဒီးဒၣ်ပှၤဟဲလၢ အဝဲတၢ်လီၢ်အဂၤကျါအါတက့ၢ်လၢ အဝဲဟ့ၣ်ဂံၢ်ဘါဂီၢ်ပှၤသုးမုၢ်သံၣ်ဘိက့ၤမး အဃိသတးန့ၣ်ဒီးပှၤတမ့ၢ်ဒၣ်ပှၤလူၤသီခိၣ်အဃိသတးန့ၣ် ယအဲၣ်ဒိးလၢ နဟးဒ်ပာ်န့ၣ်လၢ ပှၤပှၢ်ဂီၢ်ကဲဒီး တၢ်လဲၤခီဖျိအါကဲဒီး ဟ့ၣ်ဂံၢ်ဘါဂီၢ်နသုးမုၢ်သံၣ်ဘိခါန့ၣ်ဒီး ကဲဖိပှၤပဟ့ၣ်လီၤဂီၤဒီးတၢ်ဆၢကတီၢ်လၢနစုမးနီၤ. မ့ၢ်မ့ၢ် အဝဲ တၢ်ဘျုးဖးဒိၣ်လီၤနီၤ. အဃိန့ၣ်ဒီး အဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ အဝဲပပှၤကလုာ်သုးမုၢ်သံၣ်ဘိ ပခိၣ်ပနၢ် လၢအဆၢထၢၣ်လၢတၢ်မ့ၢ်တၢ်တီ လၢအထံအကီၢ်လၢအပှၤကလုာ်အဂီၢ် လၢဟ့ၣ်လီၤတ့ၢ်လံအသးနီၤ လၢတၢ်လုၢ်ထီၣ်သးသမူ လၢတၢ်ဂာ်သုးဂာ်ကၠီ အဃိန့ၣ်ဒီး အဲၣ်ဒိးတဲဒ်အံၤလီၤနီၤ. ပအိၣ်လၢတၢ်ဒုးတၢ်ယၤ တၢ်ဂဲၤလိာ်အဖၢမုၢ်လီၤ. ပတၢ်သဘျ့တၢ်ခွဲးတၢ်ယာ်တန့ၢ်ဘၣ်ဒီး တၢ်လၢပကဘၣ်ကွၢ်ဆၢၣ်မဲာ်ဒီး ပကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲထံဖိကီၢ်ဖိကမျၢၢ်သုးမုၢ်သံၣ်ဘိ ခိၣ်နၢ်န့ၣ်ဒီးကဘၣ်ကွၢ်ဆၢၣ်မဲာ်လီၤ. ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲကလုာ်ကလုာ်နီၤ. ဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတၢ်ဂာ်သုးဂာ်ကၠီ ဒီးလၢတၢ်အီၣ်တၢ်အီတၢ်အိၣ်တၢ်ဆိးတၢ်ဖံးအီၣ်မၤအီၣ်ခဲလၢာ်ခဲဆ့န့ၣ် ပကဘၣ်ကွၢ်ဆၢၣ်မဲာ်လီၤ. အဃိန့ၣ်ဒီး ပမ့ၢ်တဲလၢပသုးဖိသံၣ်ဖိပပှၤကလုာ်ဒီး အဟ့ၣ်လီၤတ့ၢ်အသးသမူလၢအထံအကီၢ်ဒီးပှၤကလုာ်အဂီၢ်န့ၣ် တမ့ၢ်လၢလၢဆၢကတီၢ်ခဲအံၤဘၣ်. ကးထီၣ်လၢတၢ်ဒုးတၢ်ယၤစးထီၣ်တ့ၢ်အသး အနံၣ် 70 အဘျဲၣ် 73 နံၣ် 74 နံၣ်လံန့ၣ် ပပှၤကလုာ်ကဘၣ်လုၢ်ထီၣ်အသးသမူလုၢ်ဒိၣ်ပှ့ၤဒိၣ် ထံဖိကီၢ်ဖိကမျၢၢ်သုးမုၢ်သံၣ်ဘိပှၤအါဒံအါဂၤကဘၣ်ဟ့ၣ်ထီၣ် အလုၢ်ထီၣ်တ့ၢ်အသးသမူလံနီၤ. ပအိၣ်လၢတၢ်ခွဲးတၢ်ယာ်တၢ်သဘျ့ဘၣ်န့ၣ်ဒုဒီး ပအိၣ်လၢတၢ်ကွၢ်ဆၢၣ်မဲာ်တၢ်ဂဲၤလိာ်အဖၢမုၢ်ဒုဒီး ပကဘၣ်ကွၢ်ဆၢၣ်မဲာ်လီၤ. အဃိန့ၣ်ဒီး ပှၤသးပှၢ်တဲဝဲဒၣ်တၢ်လၢထံဒု ပဝဲၢ်လိာ်ပသးဒုကၠီ ကၠီနာ်က့ဒီးအကၠီ အဃိန့ၣ်ဒီးပပှၤကလုာ်သုးမုၢ်သံၣ်ဘိ မ့ၢ်ဘၣ်သဂၢၢ် ဒီးတၢ်သံတၢ်ပှၢ်တၢ်ဂာ်သုးဂာ်ကၠီန့ၣ် ပသးတမုာ်စ့ၢ်ကီးဘၣ်, ပသးတမုာ်ဘၣ်. အဃိန့ၣ်န့ၣ် ဒီးဟ့ၣ်ဂံၢ်ဟ့ၣ်ဘါဒ်အဂၤလီၤလီၤဆီဆီဒုဒီး ဟ့ၣ်ဂံၢ်ဟ့ၣ်ဘါက့ၤတသ့ဘၣ်. အဃိန့ၣ်ဒီး ပမၤတ့ၢ်လံ ပလဲၤတ့ၢ်လံ ဒီးပကလဲၤသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိး ဒီးပပှၤကလုာ်သုးမုၢ်သံၣ်ဘိ လၢအအိၣ်မူဒံးအဖၢမုၢ်အတၢ်ဂဲၤလိာ်ပခိၣ်ပနၢ် လၢအသံတ့ၢ်လံသ့ၣ်တဖၣ်နာ်က့ဒီး ပကပာ်လၢပှၤလၢအသံတဖၣ်သ့ၣ်တဖၣ်န့ၣ် ကမ့ၢ်ဝဲမၤထူရၤလၢအပှၤကလုာ်အဂီၢ်. အဃိန့ၣ်ဒီး တၢ်လၢပသးလီပထံပကီၢ်န့ၣ် ပထံပကီၢ်န့ၣ်ဒီး ပဘၣ်ပှ့ၤန့ၢ်အီၤလၢသွံၣ်လၢကၠီလီၤ. ပှ့ၤန့ၢ်အီၤလၢကျိၣ်လၢစ့ လၢတၢ်ထူးတၢ်တီၤဒီး ပှ့ၤတန့ၢ် ပှ့ၤတသ့ဘၣ်. အဃိန့ၣ် ပဘၣ်ပှ့ၤလၢသွံၣ်လၢကၠီလီၤ. ထံကီၢ်ကိးဘ့ၣ်ဒဲးကဘၣ်ပှ့ၤ ထံပှ့ၤကီၢ်န့ၣ်ဒီး သးလီထံသးလီကီၢ်န့ၣ်ဒီး ကဘၣ်ပှ့ၤန့ၢ်လၢသွံၣ်လၢကၠီလီၤ. ဒီးပှၤလၢအဂုာ်န့ၢ်ဝဲဝၤန့ၢ်ဝဲသ့ၣ်တဖၣ်န့ၣ်ဒီး ဂုာ်န့ၢ်ဒီးသွံၣ်ဒီးကၠီလီၤ. အဃိန့ၣ်ဒီး အဝဲန့ၣ်ဒီး တၢ်လၢယမုၢ်လၢ် ယတိာ်ပာ်လၢခါဆူမဲာ်ညါပပှၤကလုာ်န့ၣ် ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်သးလီၤဘျိးသးတဖျၢၣ်ဃီ လၢဟီၣ်ခိၣ်ဒီဘ့ၣ်လီၤမုၢ်ပှၢ်ပြၢတၢ်လီၢ်အါပူၤအါတီၤဟီၣ်ခိၣ်ဒီတဘ့ၣ်အံၤအချၢနီၤ. အဝဲန့ၣ်ဒ်ယတဲတ့ၢ်မဟါလီၤနီၤ. ပကကတီၤပတၢ်အိၣ်ဆူၣ်အိၣ်ချ့ ဒီးပကမုၢ် ပ ကဆၢတဲာ်လီၤပသးအၢမုၢ် တနံၤဒ် ပပှၤကလုာ်အံၤကန့ၢ်ဒီးတၢ်သဘျ့လီၤ လၢပကစၢ်ကၠိမ့ၢ်တန့ၢ် လၢဖိကၠိလံၤကၠိမ့ၢ်အိၣ်မုာ်အိၣ်ခုၣ်ဘၣ်န့ၣ်ဒီး မ့ၢ်တၢ်သူၣ်မံသးမုာ် မ့ၢ်တၢ်လၢတၢ်ပှဲၤဒ်ပမ့ၢ်တ့ၢ်မိၢ်ပၢ်ခိၣ်နၢ် လၢ ပမ့ၢ်လဲၤပူၤကွံာ်တ့ၢ်သ့ၣ်တဖၣ်န့ၣ်ဒီး အဝဲမုၢ်တနံၤဒီးကလၢထီၣ်ပှဲၤထီၣ်က့ၤန့ၣ်ဒီး ပဖိပလံၤ ပပှၤကလုာ်သ့ၣ်တဖၣ်န့ၣ်ဒီး အဝဲကထံၣ်န့ၢ်က့ၤတၢ်ဘျုးတၢ်ဖှိၣ် ဒ်န့ၣ်န့ၣ် အဝဲယအဲၣ်ဒိး ဟ့ၣ်ဂံၢ်ဟ့ၣ်ဘါက့ၤ ပပှၤကလုာ်ခဲလၢာ်ခဲဆ့လီၤနီၤ. ကတီၤသုတၢ်အိၣ်ဆူၣ်အိၣ်ချ့နီၤ, လၢသုကက့ၤအိၣ်က့ၤဆိးက့ၤသူၣ်လီၤဆီလီၤက့ၤသုတၢ်အိၣ်မူ, လၢသုကက့ၤကဒါအံၤ မုၢ်တနံၤသုကက့ၤကဒါအံၤ သုလီၢ်အိၣ်လီၢ်ဆိး သုထံသုကီၢ်လၢမိၢ်ပၢ်ဖံဖုအလီၢ်အကျဲနီၤ, ဒီးကတီၤအရ့ဒိၣ်ကါဒိၣ်န့ၣ် ကတီၤလီၤကီသုသး လၢတၢ်စံးတၢ်ကတိၤ တၢ်တဲဆူးတဲဆါ တၢ်ပာ်ဒ့ၣ်ပာ်ကမၣ် တၢ်တၢအဲၣ်တၢသီ သ့ၣ်တဖၣ် တၢ်ဃုန့ၢ်လိာ်တၢ်ကမူးတၢ်ကမၣ်နီၤ, တၢ်မၤအၢမၤသီလိာ်သးနီၤ, ပဒုၣ်ပဒါဒုး ပမ့ၢ်ဘၣ်ကွၢ်က့ၤခဲအံၤဒုး အဝဲန့ၣ်ဒုး ပကတဲလၢသးတဟီၣ်တအိၣ်လၢၤဘၣ်နီၤ, အဂံၢ်အဘါန့ၣ်ဒီး လီၤစၢ်ဝဲန့ၣ်ဒီး ပတဲသ့လီၤ. အဃိန့ၣ်ဒီး ပှၤသးပှၢ်တဲ ဒ်သံဒ်တတဲာ်အခီၣ်ညၣ်သံညၣ်တတဲာ်အမဲာ်လီၤနီၤ, အဝဲန့ၣ်ဘၣ်သ့ၣ်သ့ၣ်လၢ တၢ်ဟိဖးကကိးကတၢၢ်သးက့ၤလီၤ. မ့ၢ်အီၤလဲၣ် မ့ၢ်အီၤလဲၣ် မ့ၢ်အီၤလဲၣ်ခဲအံၤန့ၣ် ခိၣ်လီၤဆှိလံ ဝ့ၤထီၣ်က့ၤတန့ၢ်လၢၤဘၣ်, အကိးကျၢၢ်ခံ ဃၢယုၢ်ကလာ် အသွံၣ်တိၢ်ထီၣ်နီၤ, မ့ၢ်အမါဖိသၣ်စံၣ်န့ၢ်အီၤ တနံၤသၢပျၢ် တနံၤသၢပျၢ်, နာ်က့အမါဖိသၣ်နာ်က့စံၣ်ဝဲတကဲလီၤဘှံးလီၤတီၤလံ, ယံာ်ယံာ်လၢတၢ်ကပာ်ဝံၤအီၤဒီး အတၢ်ကက့ၤအိၣ်က့ၤလၢ ဟံၣ်အဃီလီၤ. အဝဲန့ၣ် ယအဲၣ်ဒိးတဲဒ်အံၤလီၤမး, ဒီး နၤမး နတဲ ဒ်ကီတစဲးတမှဲးမး တၢ်လၢ အလီၤဖျဲၣ်လီၤဟိမ့ၢ်အိၣ်လၢ တၢ်ဟ့ၣ်ဂံၢ်ဘါက့ၤ ပသုးမုၢ်သံၣ်ဘိပပှၤကလုာ်မ့ၢ်ဂ့ၤ, ဒီးတၢ်လၢ ခါဆူမဲာ်ညါကဘၣ်လဲၤကဘၣ်မၤမ့ၢ်ဂ့ၤ, ဒီးတၢ်လၢအပူၤကွံာ်တ့ၢ်လၢ အတဂ့ၤတဝါသ့ၣ်တဖၣ်န့ၣ်ဒီး မ့ၢ်ကြၢးလၢနတဲဒုးနၢ်ဟူက့ၤဒီး ပာ်တ့ၢ်ကွံာ်အီၤ သးပ့ၤနီၣ်ကွံာ်အီၤခဲလၢာ်ဒီး မၤထီၣ်က့ၤတၢ်လၢအသီ လၢ ပပှၤကလုာ်အတၢ်မိၣ်န့ၢ်မိၣ်သးလီ ကလၢထီၣ်ပှဲၤထီၣ်အဂီၢ်န့ၣ်ဒီး နတဲသ့မး. နာ်က့ ဖုဘုကၠိနၤ တနံၤညါန့ၣ် ပ ယၤဒ်ယတဲနာ်က့အိၣ်ဒၣ် ယဘၣ်သံကွၢ်နၤ နာ်က့အဃိသတးန့ၣ် ယဆိကမိၣ်သးလၢအဝဲ ခဲအံၤပကလဲၤကလၢ တၢ်ကစီၣ်ကစဲးကစီၣ်မး အဃိသတးန့ၣ်ဒီး ယဆိကမိၣ်သးလၢ ဆူမဲာ်ညါန့ၣ်ဒီး မၤက့ၤနမံၤလၢ အဝဲ ဖုလူၤသီဘၣ်မနုၤအဃိန့ၣ် ဟဲလီၤလၢန့ၣ်ပၢ်တၢ် လူၤသီခိၣ်ဖီဒ့ခိၣ်န့ၣ်ဝဲ ပအိၣ်လၢသုးက့ယဲၢ်ဝဲတဲမံၤဟူသၣ်ဖျါယဲၢ် အဃိသတး တဲလီၤခံလီၤမၤလၢဖုလူၤသီနီၤ မ့မ့ၢ်ဟါဒီးတၢ် မ့မ့ၢ်ဟါဒီးလၢန့ၣ်ဟါ ဒ်မုၢ်သုးရ့ၣ် 10 အအိၣ်က့ၤလီၤ ဖုသုးက့ဃု သုးက့ယဲၢ် ဟးဒိၣ်လံဒီး အဃိသတး ဘၣ်ကမၤနၤလၢဖုလူၤသီဘျီန့ၣ် ယဲဒ်ယအဲၣ်ဒိးတဲလီၤဒ်လီၤမး အဝဲန့ၣ်န့ၣ် ပတတဲလၢပှၤညီအဂၤဘၣ် ပှၤဂၤန့ၣ် ဝံၤဘှးလံ အဃိသတးန့ၣ် ဝဲ နၤဒီးပှၤခံဂၤဒီးပဒွးလၢပ မ့ၢ်ချုးမ့ၢ်ဒါဒီး တၢ်ဒ်ပမ့ၢ်ပှၤကညီဖိတဂၤဒီး ပအဲၣ်ဒိး လီၢ်ကီ အဲၣ်ဒိးလီၢ်ကီတၢ်မ့ၢ်တၢ်တီက့ၤ အဲၣ်ဒိး လီၢ်ကီတၢ်မ့ၢ်တၢ်တီလၢပကဆၢထၢၣ်လီၤလၢပ ကန့ၢ်ဘၣ်ကီတၢ်မုာ်တၢ်ခုၣ်မး တၢ်ပပှၤကလုာ်အစံၣ်မံဟးဖျိးယံာ်တ့ၢ်လံ ဒီးယနၢ်ဟူသုပျၢ်ကဒီးတဲမ့ၢ်အီၤလဲၣ် အပှၤဟဲခးန့ၣ် ဟဲခးကဒီးပှၤထိးလၢအဝဲ ဒ်သိးခံဂၤ ကမ့ၢ်ခံဂၤန့ၣ် နနၢ်ဟူဘၣ်ယၤတခါန့ၣ် အိဒီးတၢ်ခါန့ၣ် ယနၢ်ဟူတပျၢ်မးတက့ၢ် နာ်က့ဟဲခးလီၤန့ၣ် လီၤတံၢ်ထဲလဲၣ် တလီၤတံၢ်ထဲလဲၣ်ခါဒုဒီး အဝဲ ဟဲခးလီၤဝဲန့ၣ်လၢ ဟဲတ့ၢ်လီၤတၢ်လၢကဘီယူၤခါန့ၣ် တၢ်လီၢ်သၢတီၤဧဲ ဒီးယသ့ၣ်နီၣ်က့ၤလီၤ သ့ၣ်သူခံတတီၤ ဒီးကီၢ်တဘီထၣ်တတီၤလီၤ. ဒီးလၢသ့ၣ်သူခံတတီၤန့ၣ် အဝဲန့ၣ်မ့ၢ်တုၤလဲၣ်တမ့ၢ်တုၤလဲၣ်နီၤ အဝဲဒီး sorry လီၤနီၤ ပှၤကိးဂၤဒဲးလီၤ. ဘၣ်သ့ၣ်သ့ၣ်လၢယနၢ်ဝၤဘၣ်န့ၣ် အဝဲဘၣ်ဒိ သဝီဖိတဂၤနီၤ မ့ၢ်ဘၣ်ဒိဒိၣ် ဘၣ်ဒိဆံး ဘၣ်ဒိနး ဘၣ်ဒိဘီၣ်ခီဒုဒီး တသ့ၣ်ညါလီၤတံၢ်ဘၣ်. မ့မ့ၢ်လၢကီၢ်တဘီထၣ်မဟါတခါဒုဒီး ယတဲလံတစဲးဖိလံမး လီၤတံၢ်ထဲလဲၣ်တလီၤတံၢ်ထဲလဲၣ်နီၤ အဝဲန့ၣ်ဘၣ်သံဝဲထိးခံဒု အဃိန့ၣ်ဒီးထံဖိကီၢ်ဖိကမျၢၢ် ပှၤအါဒံအါဂၤ ဒ်သိးသဝီအိၣ်ယံၤအိၣ်ဘှံး ပတတဲထံကီၢ်တဘီထၣ် ကီၢ်တဘီထၣ်ဃိကၠီၤဒၢ ပနၢ်အ့ၣ်ပၢၢ်ခိၣ် ဝဲၤလီၢ်မနုၤကီၢ်ဆၣ် တုၤနၢ်ယိၤထၣ်တုၤ သဝီလၢဖံန့ၣ်သ့ၣ်တဖၣ်န့ၣ် ပကတဲလၢဒ်သိးခ့ပူၤကရိၢ် နၢ်ယိၤထၣ်ကရိၢ် မနုၤန့ၣ် အိၣ်လၢတၢ်ဘၣ်ယိၣ်ဘၣ်ဘီလီၤ လဲၤမပျီဂ့ၤ ကၠီမပျီဂ့ၤမး တၢ်သ့ၣ်တဖၣ်န့ၣ်ဒ်ယဆိကမိၣ်အိၣ်လၢတၢ်ဘၣ်ယိၣ်ဘၣ်ဘီလီၤ. အဃိန့ၣ်ဒီးပမၤတဘၣ်ဘၣ် မ့ၢ်အီၤလဲၣ်ဒု အဝဲကမၤဝဲလၢ ဟီၣ်ခိၣ်ဖျၢၣ်ဃီဒုဒီး မၤက့ၤဝဲ တအိၣ်ထီၣ်ကဲထီၣ် တသ့တဘၣ်လၢကီဘၣ်. အဃိန့ၣ်ဒီးအဝဲ ဟးမၤပျံၤမၤဖုးမၤနၢၤက့ၤတၢ်လၢ အကဘီယူၤတခါန့ၣ်လီၤ. ဒီးတၢ်အီၣ်တၢ်အီနာ်က့ ခဲအသုးတၢ်အီၣ်တၢ်အီနာ်က့ အဝဲလၢခီၣ်တၢ် ဆၢထီၣ်ဆၢလီၤဒုဒီး တၢ်ကီတၢ်ခဲလၢအဂီၢ်လီၤ. အဃိန့ၣ်ဒီး အဝဲမၤဝဲလၢကဘီယူၤန့ၣ် ဟးတ့ၢ်လီၤဝဲ ဆူန့ၣ်စဲးပြဲး ဆူန့ၣ်စဲးပြဲးခီဒုဒီး ပနၢ်ဟူမး ပတထံၣ်လၢပမဲာ်ဘၣ် ပအိၣ်လၢတၢ်လီၢ်ယံၤနီၤ. အဃိန့ၣ်ဒီး ပတဲတၢ်ဒု အတဘၣ်ခဲလၢာ်ဘၣ်. နာ်က့ဒီး တနီၤကျါဒုဒီး ကဘၣ်ဝဲ အန့ၣ်ခါဒိးသန့ၤအသးလၢ ပှၤဒိကနၣ်တၢ်ဖိလီၤ. ဒ်ယတဲတ့ၢ်ဒီးနၤလီၤ. ဝဲပတဲတကိးတၢ်အံၤန့ၣ်ဒီး ယတဲတၢ်လၢ YouTube ပူၤန့ၣ်ဒီး အဝဲတမ့ၢ်တၢ်ကစီၣ်ဘၣ်, မ့ၢ်ဒၣ်တၢ်ပဲာ်ထံနီၤဖးတဘျီတခီၣ်လီၤ. တမ့ၢ်တနံၤတဘျီ ကိးဆၢကိးကတီၢ်စ့ၢ်ကီးဘၣ်. အဝဲန့ၣ်ဒီးမ့ၢ်ဒၣ်တၢ်ပဲာ်ထံနီၤဖးလီၤ. အဃိန့ၣ်ဒီး တမ့ၢ်စ့ၢ်ကီးပှၤမၤအီၤ YouTube ဘၣ်. ဒ်ယတဲတ့ၢ်လီၤ လၢအပူၤကွံာ်န့ၣ်ဒီး ပအိၣ်လၢထံလီၢ်ကီၢ်ပူၤန့ၣ်ဒီး လၢညါခါဒီး တၢ်လဲၤထီၣ်လဲၤထီတအိၣ်ဒံးဘၣ်ဖဲ ခဲဘျီဒီး တၢ်လဲၤထီၣ်လဲၤထီအိၣ်အဃိန့ၣ်ဒီး ယမၤဒိးဒ်အံၤဒီး ယဒွးလၢပာ်တ့ၢ်ကီး အဝဲတၢ်စံၣ်စိၤတဲစိၤတခါ နာ်က့န့ၣ် တမ့ၢ်လၢအဘၣ်ခဲလၢာ်ဘၣ်, တမ့ၢ်လၢယတဲလၢယဂ့ၤခဲလၢာ်ဘၣ်. အဃိန့ၣ်ဒီး အဝဲဒီး ကအိၣ်က့ၤဒၣ်လၢတၢ်စံၣ်စိၤတဲစိၤလၢ တၢ်ဂ့ၢ်လီၤ တၢ်တဲလီၤနံၤလီၤအ့ဧါ တၢ်က့ၤဟးလၢထံလီၢ်ကီၢ်ပူၤကီၢ်ကၠီၣ်တဲာ်အ video ဖိသ့ၣ်တဖၣ်ဒီး တၢ်ပဲာ်ထံနီၤဖးတဂ့ၤတမၤအံၤနီၤ, အဝဲန့ၣ်ဒုး ယဆိကမိၣ်ကမ့ၢ်က့ၤဝဲ ယတၢ်စံၣ်စိၤတဲစိၤတခါလီၤ. အဃိန့ၣ်ဒီး တခါယတဲသ့ဒၣ်ဒ်အံၤလီၤမး. မ့ၢ်န့ၣ်ဒုး တနံၤညါဒုးဒီး နၤတဘၣ်ဒုး ပထံၣ်သးတၢ်ဘျုးတၢ်ဖှိၣ်လီၤ. နာ်က့လၢခံန့ၣ် ယဆိကမိၣ်သး ယကအဲၣ်ဒိးကဲဒိးနဂီၢ် အဝဲဒ့မုၢ်သုးရ့ၣ် 10 ဒီး သရၣ်မူတီ သရၣ်မူတီတီအထါတဖျၢၣ်နီၤ, ပကဲပှၤကညီဖိဒီးတဘျီခီဒီး ပတဲဒ်လဲၣ်, ပမၤတၢ်ကစီၣ်ဒီးတမ့ၢ် ပမၤတၢ်အ့ၣ်လိာ်သးဒီးတမ့ၢ် အဃိသတးန့ၣ် ပဆီမံၤဟီ ကတဲဂ့ၤလီၤ ကဲဒိးထါဒီး သုမ့ၢ်ကဒိကနၣ်ဘၣ်တၢ်ကစံၣ်ကစီၣ်လၢဖုလိၤသီထူပူၤဒီး အဝဲန့ၣ်သုကနၣ်ဘၣ်နီၤ, ပသးဘၣ်တဲဝဲဒၣ် ဃ့ၢ်ဘံၣ်ဒီးကုညၣ်စုဃု ဆီမိၢ်အိၣ်မုာ်လီၤနုာ်နီၤ, အဒိလိာ်ခိၣ်သးန့ၣ် တဘျီခီန့ၣ် ပတဲပကမၤလၢပပှၤကလုာ်အဂီၢ်လီၤ, ပကတဲလၢပပှၤကလုာ်ကအိၣ်ဃူအိၣ်ဖိးအဂီၢ်လီၤ. ဘၣ်ဆၣ်သနာ်က့ ပတဲဘျီန့ၣ် ပအ့ၣ်လိာ်က့ၤသး ပတဲအလိာ်သး မ့ၢ်ဆိကမိၣ်ဆိကမိၣ်န့ၣ် အလီၤမဲာ်ဆှးကလီလီၤ တၢ်ဘျုးအိၣ်နီတမံၤဘၣ်. အဝဲန့ၣ် ယအဲၣ်ဒိးတဲဒ်န့ၣ်လီၤနီၤ, အဝဲ ပှၤဒီးဖုလိၤသီဒီး ပမ့ၢ်က့ၤကဲသုးဒ် ပက့ၤကဲလၢ ပအိၣ်ဖျဲၣ်အလီၢ်လီၤ လၢပသုးက့ယဲၢ်ပူၤလီၤ. သုးက့ယဲၢ်ပူၤဒီး တမ့ၢ်လၢနကဘၣ်ဟးခးလိာ်သး ပှၤကညီကဒဲကဒဲ တမ့ၢ်န ကၠိထီၣ်ကျိနခးပယီၤလီၤ. အဝဲန့ၣ် တဘၣ်မနုၤအဃိလဲၣ်, KTLA အံၤအီၤတအိၣ်ဘၣ်, BGF ဒ်အိၣ်ဒ်အိၣ်လီၤလၢဖၣ်ပူၣ်လၢဘၣ်တၢ် BGF ဒ်ပယီၤ အပှၤဒ်နခါဒ် ပတဲလၢအမျးကယၤတကယၤပှဲၤန့ၣ် ပတဲသ့လီၤ အဝဲန့ၣ် ပဒုၣ်ဒါလီၤ ပခးတၢ်ခွဲးတၢ်ယာ် မျးကယၤပှဲၤပှဲၤလီၤ အဝဲန့ၣ်အိၣ်ဒၣ်ပယီၤဒီး BGF လီၤ. BGF န့ၣ် အိၣ်နဆါလၢတၢ်ဃုထံၣ်လီၤလံနပာ်လီၤ အဃိသတးန့ၣ်ဒီး ပအဲၣ်ဒိးဟ့ၣ်ဂံၢ်ဘါက့ၤပပှၤကလုာ်တၢ်လီၤနီၤ, ဒီးယတမူသကိးနီၤ ပုၢ်ဖိဝဲၢ်ဖိ ပှၤကညီကိးဒံကိးနီၤ သုမ့ၢ်ဒိကနၣ်စ့ၢ်ကီး ဖုလိၤသီ YouTube ဒီးဟ့ၣ်ဂံၢ်ဘါလိာ်ကီးသးနီၤ, ဒီးပမၤမုၢ်နံၤဂီၢ်လၢ 20 30 ဒီး ပကမၤစၢၤဘၣ်ကီးပပှၤကလုာ်က့ၤ ဒ်သိးအပူၤန့ၣ် မၤစၢၤဘၣ်ကီးပှၤကလုာ်က့ၤနီၤ, သးဝဲတဲထိၣ်ဒိၣ်အဒံၣ်ဒိၣ် ထိၣ်ဆံးအနံၣ်ဆံးလီၤ, တၢ်လီၤကၠီၤတိၣ်အါလီၤန့ၣ် အဝဲကဲအထံလီၤနီၤ, အဃိသတးန့ၣ်ဒီး တဂီၤညါန့ၣ် ယဟ့ၣ်ဒိးဟ့ၣ်ဂံၢ်ဘါက့ၤသုကိးဒံနီၤဒီး သုကအိၣ်ဆူၣ်အိၣ်ချ့ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အိၣ်လၢထံဆၢကီၢ်ဆၢမ့ၢ်ဂ့ၤ အိၣ်လၢကီၢ်ပူၤကီၢ်ချၢမ့ၢ်ဂ့ၤ, ဒ်ပကဲပှၤကညီဖိတကလုာ်အသိးန့ၣ်န့ၣ် မ်ပကအိၣ်ဒီးတၢ်ဃူတၢ်ဖိးဒီးအိၣ်ဆူၣ်အိၣ်ချ့ကိးဒံကိးနီၢ်ဂၤဒဲး တၢ်ဘျုးနီၤ အိၣ်ဆိးလီၤစဲး မ့ၢ်တၢ်ဘျုး တၢ်ဘျုးဖးဒိၣ်လီၤ.